ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါအံၤ ယအိၣ်ဒီးတၢ်ကစီၣ်တခါ, ယဟံးန့ၢ်ဝဲဒၣ်လၢ ရန်ကုန်ခေတ်သစ် အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်, ပှၤလၢအထူၣ်ဖျဲးထီၣ်လၢ ကျားဖြန့် တၢ်လံၣ်အီၣ်လီအီၣ်အကွီၢ်ပူၤ လၢအဘၣ်တၢ်မၤနးမၤဖှီၣ်အီၤ တလီၤဂာ် ပှၤကူပှၤကညီအတၢ်ဖံးတၢ်မၤ, ဒီးတၢ်မၢဆူၣ်မၢစိးအီၤလၢကလံၣ်အီၣ်လီအီၣ်ပှၤအဂၤတဖၣ် အတၢ်ကတိၤပာ်ဖျါ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲ February 17 သီ 2026 အံၤန့ၣ်လီၤ. အဝဲန့ၣ်ပှၤလၢအဘၣ်တၢ်မၤနးမၤဖှီၣ်လၢအသုးအထူၣ်ဖျဲးထီၣ်သ့ၣ်တဖၣ်မး, လီၤဟဲထီၣ်ပာ်ဖျါထီၣ်က့ၤဝဲဒၣ်တၢ်လၢအသုးဝဲသ့ၣ်တဖၣ်တူၢ်ဘၣ်ဝဲဒၣ်န့ၣ်လီၤ. တၢ်ကစီၣ်တခါအံၤကွဲးဝဲဒၣ်ထီတစဲးဖိ, ကွဲးဝဲဒၣ်စံးကအံၤ တဲဝဲဒၣ် Ethiopia ထံဖိကီၢ်ဖိတဖၣ်လၢအဘၣ်တၢ်လံၣ်အီၣ်လီအီၣ်အီၤ, ဒီးတၢ်လဲၤဆါအီၣ်လၢကီၢ်ပယီၤတၢ်လံၣ်အီၣ်လီအီၣ်အလီၢ်တဖၣ်, အဝဲဒုးသံၣ် အဝဲဒုးနဲၣ်ပၠးဝဲ လၢအဝဲဘၣ်တၢ်မၤဆူးမၤဆါ မၤနးမၤဖှီၣ် ခီဖျိအဝဲသ့ၣ်မၤန့ၢ်ဝဲပှၤလံၣ်အီၣ်လီအီၣ်တၢ်တဖၣ် န့ၣ် ဒ်အတၢ်မုၢ်လၢ်အသိးတလၢထီၣ်ပှဲၤထီၣ်ဘၣ်အဂ့ၢ် ဖဲ 2026 နံၣ်လါ February အပူၤ ဖဲယိၤကီၢ်တးကီၢ်ရ့ၣ်အပူၤန့ၣ်လီၤ. Ethiopia လၢအမ့ၢ်ဝဲ Meseret Mulu လၢအသးအိၣ်ဝဲ 27 နံၣ်အံၤ လၢအဝဲဘၣ်တၢ်ဖီၣ်ဒုးဃာ်အီၤ ဒီးမၤအၢမၤနးအီၤလၢပှၤလံၣ်အီၣ်လီအီၣ်တၢ်အတၢ်လီၢ် လၢတၢ်ဆၢကတီၢ်တနံၣ်အတီၢ်ပူၤအံၤန့ၣ် အနီၢ်ကစၢ်စံးဝဲလၢ အဝဲဘၣ် တူၢ်ဘၣ်လၢနီၢ်ခိမ့ၢ်ဂ့ၤ လၢနီၢ်သးမ့ၢ်ဂ့ၤ တုၤလၢခဲကနံၣ်အံၤ ကတီၢ်နာ်က့ အဝဲတူၢ်ဘၣ်ဒံးဝဲန့ၣ်လီၤ. ဒ်အဝဲတၢ်ပာ်ဖျါအသိးန့ၣ် အဝဲတူၢ်ဘၣ်တၢ်ဒိတၢ်တီၢ်အီၤခဲအံၤခဲအံၤ, ဒီးတၢ်မၢအဘ့ၣ်လီၤအဆ့ကၤ ဒီးလိလီၤအီၤလၢတၢ်ကိၢ်ကျါ လၢတၢ်ဆၢကတီၢ် တဘျုးနၣ်ရံၣ်ပူၤခဲအံၤခဲအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကတိၤစးထီၣ်ဝဲဒၣ်တိခိၣ်တကမဲာ်, ပှၤတဂၤအတၢ်တူၢ်ဘၣ်အံၤန့ၣ် ဒုးတဲဝဲဒၣ်တနံၣ်ဘျဲၣ်, ဒ်သိးဒီးပှၤလံၣ်အီၣ်လီအီၣ်တၢ်အခိၣ်ဆၢၣ်အကစူးကစၢ်သ့ၣ်တဖၣ် တိာ်ပာ်ဝဲဒၣ်လၢ Meseret Mulu တဂၤအံၤ ကမၤန့ၢ်အီၤန့ၣ် တလၢထီၣ်ပှဲၤထီၣ်ဘၣ်အဃိသတးဒီးန့ၣ်ဒီး ပှၤစံၣ်ညီၣ်တပျုာ်တပျုာ်အီၤ ကိးမံၤကိးစ့ ပှၤဒိပှၤတီၢ် ပတီၢ်တုၤလၢပှၤလိလီၤလၢတၢ်ကိၢ်ကျါ ဒီဒီနၣ်ရံၣ် ခဲအံၤခဲအံၤတဲဝဲဒၣ်, အဝဲန့ၣ်ဒုးမ့ၢ်တရူးလၢတအိၣ်ဒီးအသူၣ်အသးဘၣ်သ့ၣ်တဖၣ်အတၢ်မၤလီၤ. ကွဲးဝဲဒၣ်ဆူမဲာ်ညါတဲဝဲဒၣ် ဒ် Meseret တူၢ်ဘၣ်ဝဲအသိးန့ၣ် လၢကီၢ် Africa ဒီး Asia ထံကီၢ်တဖၣ်သနာ်က့ ပှၤသးစၢ်လၢအကထိတဖၣ် ဘၣ်တၢ်လဲၤဆါအီၣ်အဝဲသ့ၣ် ဖဲမုၢ်ထီၣ်ကလံၤထံးကီၢ် Asia တၢ်လီၢ်ကဝီၤ ကျားဖြန့် တၢ်လံၣ်အီၣ်လီအီၣ်အလီၢ်တဖၣ်န့ၣ်လီၤ. တၢ်လီၢ်ဝဲန့ၣ် မ့ၢ်တၢ်လီၢ်လၢတၢ်ဟံးဃာ်တၢ်ဘံၣ်တၢ်ဘၢမိၢ်မိၢ်နီၢ်နီၢ် လၢတၢ်သူၣ်ထီၣ်လီၤဆီတကဝီၤအပူၤ, ဒီးလၢတၢ်ကိၢ်ပူၤန့ၣ် အိၣ်ဝဲဒီး computer လၢအပူၤအိၣ်ဃုာ်ဒီး website လၢတၢ်လံၣ်အီၣ်လီအီၣ်တၢ်အဂီၢ်, ဒီးပှၤလၢအဘၣ်တၢ်လံၣ်အီၣ်လီအီၣ်အီၤတဖၣ်န့ၣ် တၢ်မၢဆူၣ်အဝဲသ့ၣ်လၢလံၣ်အီၣ်လီအီၣ်ကဒါကဒီးတၢ်န့ၣ်လီၤ. ပှၤလၢတၢ်ဒုးဃာ်အီၤဖဲန့ၣ်တဖၣ် အဝဲသ့ၣ်ကဘၣ် လံၣ်အီၣ်လီအီၣ်တၢ်လၢ social media အပူၤအဖီခိၣ် ဘၣ်ဃးဒီးတၢ်လံၣ်အီၣ်လီအီၣ်ကျိၣ်စ့ လီၤဆီဒၣ်တၢ်လၢ cryptocurrency ဒီးဘၣ်ဃးဒီးလၢတၢ်အဲၣ်တၢ်ကွံအတၢ်လံၣ်အီၣ်လီအီၣ်တဖၣ်န့ၣ် တၢ်မၢအဝဲသ့ၣ်ဒ်သိး ကကွဲန့ၢ်လွဲန့ၢ်တၢ်န့ၣ်လီၤ. ပထံၣ်ဘၣ်လၢဆၢကတီၢ်နၣ်ရံၣ်ခါခါအံၤန့ၣ် လီၤဆီဒၣ်တၢ်ပှၤဝါဖံးဖိသ့ၣ်တဖၣ် ဘၣ်တၢ်လံၣ်အီၣ်အသုဝဲသ့ၣ်တဖၣ်လၢ cryptocurrency န့ၣ် အိၣ်ရးမးနီၤ. အဃိသတးဒီးန့ၣ်ဒီး မ့မ့ၢ်တၢ်ဂ့ၢ်တၢ်ကျိၤတခါန့ၣ် ဒ်ယဆိကမိၣ်တၢ်နၤယၤပှၤဒုး ပတပာ်လၢပှၤကျါဘၣ်, ပှၤလံၣ်အီၣ်ပှၤတသ့ဘၣ်, ဘၣ်မတၤလဲၣ် ပခိၣ်နူာ်ခိၣ်ပျ့ၤပတီၢ်တုၤလၢန့ၣ်တအိၣ်ဘၣ်. မ့မ့ၢ်အိၣ်လၢမုၢ်ဆ့ၣ်မုၢ်ဂီၤ ဒ်သိးဒီးပှၤလံၣ်အီၣ် ပှၤယိၤကီၢ်ဖိန့ၣ်ဒုး တၢ်တခါန့ၣ်ဒုး လၢညါဒီးအ phone ယၤဒုးအိၣ်မး တခီညါဒီး လီၤမၢ်ဖးထီလိာ်ဘၣ်ဒီး ယဆိကမိၣ်တၢ် ယဘျီးက့ၤအဘၢတစှၤဖျၢၣ်လံက့ဘၣ်. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ပာ်ဖျါထီၣ် ဝံၤဘျီန့ၣ် တဲဝဲဒၣ်ဒ်သိးအဝဲသ့ၣ်ကၢၤဃာ်အတၢ်မၤ အပှၤမၤတၢ်ဖိသ့ၣ်တဖၣ်ကန့ၢ်အဂီၢ်န့ၣ် အဝဲသ့ၣ်ထီဘိထီဘိန့ၣ် တီဝဲမၤဆါဝဲ လၢ မုၣ်ခွါသွံၣ်ထံဖံးညၣ်တၢ်မၤ လဲၤဝဲဒီးလီမ့ၣ်အူတဖၣ်ထီဘိန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်အၢတၢ်သီ လၢပှၤ Ethiopia တဂၤ, Ethiopia ဝံသးစူၤ မ့ၢ်ယၤန့ၣ် Ethiopia န့ၣ်နီၤ အဝဲတဂၤဟဲထီၣ် ပာ်ဖျါကဒါက့ၤဝဲ အတၢ်န့ၣ်ထူၣ်ဖျဲးထီၣ်ဝံၤမးဘျီ အဝဲပာ်ဖျါထီၣ်ကဒါက့ၤဝဲသ့ အဝဲစံးကဒီးဝဲဒၣ် ဖဲယထံၣ်ဘၣ်ပှၤလၢအဘၣ်တၢ်မၤဆါအီၤတဖၣ် အဝဲသ့ၣ်အသွံၣ်ဘၣ်ယွၤလီၤ. အဝဲသ့ၣ်ဟီၣ်တခီခီ ဒီးဃ့ကညးဝဲပှၤမၤအၢမၤနးတၢ်တဖၣ်ဒ်သိး ကပတုာ်ကွံာ်တၢ်ဒိတၢ်တီၢ်အီၤနာ်က့ တၢ်တပတုာ်န့ၢ်အီၤဘၣ်န့ၣ် ယကွၢ်ဒီးမၤဆါယသးဒိၣ်မးလီၤ. တၢ်လီၢ်လၢတၢ်ညီနုၢ်မၤအၢမၤနးတၢ်အလီၢ်ဒ်န့ၣ်တဖၣ်န့ၣ် ယထံၣ်မှံအီၤတုၤလၢတၢ်မံမီၢ်အပူၤဒၣ်လဲာ်န့ၣ်လီၤ. န့ၣ် မဲၣ်စရဲးစံးဝဲလီၤ. အတၢ်တခါန့ၣ်ဒုးကဲထီၣ်က့ၤတၢ်မံမီၢ်အၢလၢအဂီၢ်လံ မ့မ့ၢ်ကန့ၣ်န့ၣ် ခီပညီဘံၣ်လီၤမဲာ်တထံၣ် ဘံၣ်လီၤမဲာ်တထံၣ်လီၤ. ယိၤတဲဝဲဒၣ် ความทรงจำอันโหดร้าย တၢ်တခါန့ၣ်ဒုးပတဲက့ၤလၢအဂ့ၢ်ကျိၤတသ့လၢၤဘၣ်. လၢတၢ်ကိးပူၤန့ၣ်ဒုး ဆိကမိၣ်သးကအိၣ်ကိးမံၤကိးက့ဒဲးလီၤ. ထီၣ်ပှၤကညီဒီးတၢ် ဒီးသ့ၣ်ညါက့ၤဘၣ်တၢ်တခါအံၤ တၢ်လၢကအီၣ်ဘၣ်ကျိၣ်အီၣ်ဘၣ်စ့အဂီၢ်န့ၣ်ဒီး ကဘၣ်မၤနးမၤဃီၣ် ပှၤဂုၤပှၤဂၤပတီၢ်တုၤန့ၣ်လၢညါန့ၣ်န့ၣ်ဒီး ပှၤကနၣ်က့ၤလၢအဂ့ၢ်ကျိၤတဘူၣ်တသ့လၢၤဘၣ်. ဝံၤဘျီန့ၣ် ကွဲးဝဲအဝဲသ့ၣ်စံးဝဲလၢယိၤကီၢ်အံၤ လါလဲဂ့ၤအဃိ လၢတၢ်သူၣ်လီသးကွံကျိၣ်စ့အဃိန့ၣ် ပှၤကညီအါအါဂီၢ်ဂီၢ်ဘၣ်တၢ်လွဲန့ၢ်ကွဲန့ၢ်အီၤ ဝံၤအလီၢ်ခံန့ၣ် ခီဃီၤကီၢ်ဆၢဆူကီၢ်ပယီၤတကပၤဝံၤန့ၣ် အဝဲသ့ၣ်ကထံၣ်ဘၣ်လၢ computer တဖၣ်အိၣ်ရဲၣ်လီၤအသးဂီၢ်မုၢ်ဂီၢ်ပၤ လၢအဝဲသ့ၣ်အဂီၢ် လၢအဝဲသ့ၣ်ကဘၣ်လံၣ်အီၣ်လီအီၣ်တၢ်လၢကၠါဖၠးအတၢ်မၤန့ၣ်လီၤ. တၢ်လီၢ်သ့ၣ်တဖၣ်န့ၣ် မ့ၢ်တၢ်လီၢ် တရူးပှၤမၤကမၣ်ကွီၢ်မ့ၣ်ဖးဒိၣ်တဖၣ်ပၢဘၣ်ဝဲန့ၣ်လီၤ. တၢ်အၢတၢ်သီအလီၢ်ကါအံၤပှၤတဂၤဧၢ, တမ့ၢ်တၢ်လီၢ်လၢအဂုၤအဂၤဘၣ်, မ့ၢ်တၢ်လီၢ်လၢအိၣ်လၢပထံလီၢ်ကီၢ်ပူၤလီၤ. အဃိသတးဒီးန့ၣ်ဒီး က့ၤဆိကမိၣ်သးမုၢ်တနံၤမး, အဝဲ ပဆၢမုၢ်လၢ်မး, ပဆၢမုၢ်လၢ်လၢပခိၣ်ပနၢ် ပပှၤကလုာ်ခိၣ်နၢ်သ့ၣ်တဖၣ် ကကၠီၣ်မဲာ်ကၠီၣ်နါဒီး ကမၤဖျိးကွံာ်ခဲလၢာ်ခဲဆ့, မ့တမ့ၢ်ကန့ၣ်ဘၣ်ဒုးကဲထီၣ်ဘၣ်. တၢ်တခါဒုးဟးဂီၤပှၤ ကိးဖိပှၤကညီဖိသ့ၣ်တဖၣ်အမံၤလၤသၣ်ကပီၤဒိၣ်မး, တၢ်အိၣ်သူၣ်လီၤသးလၢပထံလီၢ်ကီၢ်ပူၤနီၤ. ကွဲးကဒီးဝဲဒၣ်ဆူမဲာ်ညါကတီၢ်ခဲအံၤန့ၣ် လၢတၢ်လံၣ်အီၣ်လီအီၣ်သ့ၣ်တဖၣ်န့ၣ် အ website အပူၤန့ၣ် ပှၤသ့ၣ်တဖၣ်န့ၣ် ကဲထီၣ်ဘၣ်ပှၤသဲထံဖးဒိၣ် လၢအစံးအိၣ်လၢအကကွဲၢ်ကဘီတဖၣ်, ဒီးပာ်လီၤဝဲအတၢ်လီၢ်လၢကီၢ်ပယီၤ, Cambodia ဒီး Laos ကီၢ်တဖၣ် အိၣ်လၢအကယၤညါန့ၣ်လီၤ. ဒ်ဟီၣ်ခိၣ်ဘီမုၢ်စၢဖှိၣ်ကရၢအတၢ်တယာ်အပူၤန့ၣ် တုၤလၢ 2023 နံၣ်အတီၢ်ပူၤန့ၣ် ကီၢ်ပယီၤပူၤ တၢ်လံၣ်အီၣ်လီအီၣ်အလီၢ်တဖၣ်န့ၣ် ပှၤလၢအဘၣ်တၢ်ဆါအီၣ်အီၤအနီၣ်ဂံၢ်အိၣ်ဝဲ 120,000 ဃၣ်ဃၣ်န့ၣ်လီၤ. ဒ်ကီၢ်အမဲရကၤ ပဒိၣ်အတၢ်မၤနီၣ်မၤဃါစရီပတီၢ်အသိးန့ၣ် အဝဲသ့ၣ်အကျိၣ်အစ့လၢာ်ဂီၤဟါမၢ်ကွံာ် ကလီဝဲ 16 အဆၢတရံးဖိ 6 billion ဘျဲၣ်ညါန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ပာ်ဖျါလၢ တၢ်ကစီၣ်သန့အါပူၤအါတီၢ် လၢပှၤလၢအလံၣ်အီၣ်တၢ်သ့ၣ်တဖၣ်အခိၣ်ကျၢၢ် အခိၣ်ဆၢၣ်န့ၣ် မ့ၢ်ပှၤလၢအိၣ်ဒီးကျိၣ်စ့အါအါဂီၢ်ဂီၢ်လီၤ. ဒီးကျၢၤသးအါယာ်ဘၣ်ယၤဂ့ၤကတၢၢ်က့ၤလီၤ လၢပှၤဖီၣ်ချုးသ့ၣ်တဖၣ် ပှၤက့ၤဆှၢကဒါက့ၤန့ၣ်ဒုး တရူးဒိသံကွ့ၢ်ကွ့ၢ်ကွ့ၢ်က့ၤလီၤ. အဃိသတးန့ၣ် အိၣ်တ့ၢ်ဒံးဒီဒူၣ်ဒံးလၢပဟီၣ်ကဝီၤအံၤန့ၣ် ယဆၢမုၢ်လၢ်လၢပှၤဖီၣ်ချုးဒီးပှၤကဒိသံလီၤစှၤကွံာ်ဝဲ, ဒီးယဘၣ်ယိၣ်ယံာ်ထီၣ်ယံာ်ထီၣ်ဒီးကဘျးဘၣ်ဖုးဒီး ပခိၣ်ပနၢ်သ့ၣ်တဖၣ်အကျါတနီၤနီၤသ့ၣ်ညါ, ဘၣ်မနုၤအဃိသတးလဲၣ် ခီဖျိလၢအိၣ်လၢတၢ်လီၢ်တၢ်ကျဲ နဟ့ၣ်အသုဝဲသ့ၣ်တဖၣ်အတၢ်ကဟုကယာ်, ပှၤဖီၣ်မ့ၢ်ချုးပှၤဆှၢလၢတရူးကီၢ်လၢဘျးပျီအဝဲန့ၣ် ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲ တဲဝဲဒၣ်ခီဖျိလၢကၠါဖၠးသ့ၣ်တဖၣ်န့ၣ်အဃိ ကီၢ်အၤဖရံကၤ ထံကီၢ်တဘျုးဘ့ၣ်သနာ်က့ ဘၣ်ဒိဘၣ်ထံးဒီးတူၢ်ဘၣ်ခီၣ်ဘၣ်တၢ်န့ၣ်လီၤ. ကလံၤထံးအၤဖရံကၤ ပဒိၣ်ပာ်ဂၢၢ်ပာ်ကျၢၤဝဲ တယံာ်ဒံးဘၣ်အံၤန့ၣ် ပှၤထံဖိကီၢ်ဖိ လၢအဘၣ်တၢ်လံၣ်အီၣ်လီအီၣ်အီၤ 14 ဂၤ လၢအထူၣ်ဖျဲးထီၣ်ဝဲန့ၣ် အဝဲသ့ၣ်ဘၣ်တၢ်ဒုးဃာ်အီၤလၢယိၤကီၢ်တၢ်လီၢ်တတီၤန့ၣ်လီၤ. လၢအဝဲသ့ၣ်အကျါတဂၤစံးဝဲလၢ အဝဲကဘၣ်မၤတၢ်တနံၤ 13 နၣ်ရံၣ်, ဒီးအဝဲမ့ၢ်အိၣ်ပတုာ်ဖုးန့ၣ် တၢ်မၤပျံၤမၤဖုးအီၤ လၢတၢ်ကတီၢ်အီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပှၤပဒိၣ်ပပှၢ်လၢ Africa တကပၤနီၤ ပာ်ဖျါထီၣ်ဝဲဒၣ်လၢပှၤထံဖိကီၢ်ဖိသ့ၣ်တဖၣ် အတၢ်တူၢ်ဘၣ်ကီဘၣ်န့ၣ်လီၤ. ဒ် Mesre ပာ်ဖျါဝဲအသိးန့ၣ် လၢတၢ်ဒုးဃာ်အလီၢ်အဝဲန့ၣ် ပှၤမၢဖိတဖၣ်ဒီးပယီၤသုး ဒီးအပှၤမၤသကိးတၢ် လၢအမ့ၢ် DKBA တဖၣ်ပာ်ဖှိၣ်ထီၣ်အသး ဒီးဟ့ၣ်လိာ်အသးလၢကျိၣ်စ့အဃိ ပှၤဖီၣ်တၢ်စုကဝဲၤတဖၣ်ခိးဒီသဒၢ န့ဆၢၣ်အဝဲသ့ၣ်လၢတၢ်ဘံၣ်တၢ်ဘၢန့ၣ်လီၤ. ဖဲ 2021 နံၣ် ထံလီၢ်ကီၢ်ပူၤတၢ်ဒုးတၢ်ယၤစးထီၣ်ဝံၤအလီၢ်ခံန့ၣ် ကီၢ်ပယီၤတၢ်အိၣ်သးတဖၣ်သဘံၣ်သဘုၣ်သးအကတီၢ်န့ၣ် ကၠါဖၠးတဖၣ်ဟံးန့ၢ်တၢ်ခွဲးတၢ်ယာ် ဒီးသူၣ်လီၤအသးဖဲယိၤ ဒီးကီၢ်ပယီၤထံဆၢကီၢ်ဆၢ ဒီးပှၤလၢအဟံးစၢၤတၢ်ဘံၣ်တၢ်ဘၢန့ၣ် မ့ၢ်ဝဲပယီၤသုး ဒီးအသကိးလၢအမ့ၢ်ပှၤဖီၣ်တၢ်စုကဝဲၤတဖၣ်န့ၣ်လီၤ. ခီဖျိလၢတၢ်ကဟုကယာ် ခီဖျိလၢတၢ်ဟ့ၣ်အသုဝဲသ့ၣ်တဖၣ် တၢ်လီၢ်တၢ်ကျဲအိၣ်ဒံးအဃိန့ၣ် အသုဝဲသ့ၣ်တဖၣ် အိၣ်ဝဲဒၣ်သ့လီၤ. ခီဖျိလၢကျိၣ်စ့လီၤ ကဲညီလိၤလိၤ နကျိၣ်စ့မ့ၢ်တအိၣ်ဘၣ်ဒုးဘၣ်လီၤ ယဆိကမိၣ်သးပှၤတဟံးန့ၢ်နၤတၢ်ဘံၣ်တၢ်ဘၢ ပှၤတဟ့ၣ်နၤတၢ်ကဟုကယာ်က့ဘၣ်. ဒီးတၢ်တခါအံၤတၢ်ကွၢ်စးက့ ကဲဝဲဒၣ် ပကတဲဒ်လဲၣ် တၢ်ကျိၣ်စ့န့ၣ်ဒုးပှၤလိၣ်ဘၣ်ကိးဂၤမး တဲကညီအဂ့ၢ်အကျိၤတဘၣ်လၢၤလဲၣ်. ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါ Ethiopia ထံဖိကီၢ်ဖိ လၢအထူၣ်ဖျဲးထီၣ်လၢကၠါဖၠးတၢ်လီၢ်တဖၣ်န့ၣ် အဝဲသ့ၣ်ဒုးအိၣ်ထီၣ်ဝဲတၢ်ကရၢကရိ လၢအမၤစၢၤတၢ်တဖုကိးဝဲအမံၤလၢ M Family ဒ်သိးကမၤစၢၤဝဲပှၤလၢအတူၢ်ဘၣ်တၢ်ဆါတဖၣ်အဂီၢ်, ကဟ့ၣ်ဝဲတၢ်ကူစါယါဘျါ, ဒီးကဟ့ၣ်ဝဲတၢ်ဟ့ၣ်ကူၣ်ဟ့ၣ်ဖးဃုသ့ၣ်ညါဝဲဘၣ်ဃး ဒီးတၢ်ကလိာ်ဘၢလိာ်ကွီၢ်ဝဲတရူးပှၤအၢပှၤသီတဖၣ်အဂီၢ်န့ၣ်လီၤ. တၢ်တခါအံၤန့ၣ်ဒုး ခီပညီအသုဝဲကဒဲကဒဲ ကရၢကရိထီၣ်အသး ဒီးကဘၣ်လူၤဃုမၤစၢၤကဒါက့ၤ အသုဝဲသ့ၣ်တဖၣ်အပှၤလီၢ်, အသုဝဲတၢ်ကရၢကရိန့ၣ် ကိးဝဲဒၣ်လၢ M Family န့ၣ်လီၤ. ဖဲအပူၤကွံာ်လါနိၣ်ဝ့ဘၢၣ်အပူၤန့ၣ် အမဲရကၤအပဒိၣ်တဖၣ်စံၣ်ညီၣ်အီၣ်လီၤဝဲ DKBA ဒီးတရူးတၢ်လီၢ်တဖၣ်လၢအသူဝဲယိၤ အ company အမံၤ ဒီးပာ်မၤအသးဒ်သိးအသူၣ်ထီၣ်ဝဲ company တဖၣ်န့ၣ်လီၤ. လၢ DKBA တကပၤတခီသမၢဝဲ လၢသးတဟံးန့ၢ်တၢ်ဘျုးတၢ်ဖှိၣ်ဒီးသးတမၤစၢၤဝဲဘၣ်ဃးဒီး ကၠါဖၠးတၢ်လံၣ်အီၣ်လီအီၣ်တဖၣ်န့ၣ်ဘၣ်န့ၣ်လီၤ. သနာ်က့ ပမ့ၢ်ကွၢ်လၢ ကၠိတူးတၢ်ဂီၤန့ၣ် ပထံၣ်ဘၣ်လၢ ကညီကီၢ်စဲၣ် ရၤမတံကီၢ်ဆၣ်အပူၤန့ၣ် ဒ့ကိၣ်ပၢ်တၢ်လီၢ်လၢအဘၣ်တၢ်ပၢၤဃာ်အီၤလၢ DKBA န့ၣ် အိၣ်ဖျါဝဲန့ၣ်လီၤ. တၢ်တခါန့ၣ် ဖဲအပူၤကွံာ်မဟါတနံၤ ယတဲဂုာ်တံၤဖိသကိးဖိက့ၤ လၢယိၤမုၣ်လၢဘၣ်တၢ်ဒုးဃာ်အီၤလၢ ဒ့ကိၣ်ပၢ်သ့ၣ်တဖၣ်န့ၣ်ဒီး အသုဝဲဃ့ထီၣ်ဝဲဒၣ်တၢ်မၤစၢၤ ဒီးလီၤဂာ်ဘၣ်ယဲလၢပှၤမၤစၢၤထူၣ်ဖျဲးထီၣ်က့ၤလံ. ဝံၤဘျီန့ၣ်ကွဲးဝဲဒၣ် ဆူမဲာ်ညါတဲဝဲ ပှၤလၢအထူၣ်ဖျဲးထီၣ်တနီၤန့ၣ် အဝဲသ့ၣ်ဘၣ်တၢ်ပာ်ဃာ်အဝဲသ့ၣ်လၢယိၤကီၢ် ပှၤလီအိၣ်ကမှံ ပှၤမၤတၢ်ဖိအတၢ်လီၢ်တၢ်ကျဲတဖၣ်, ဒီးအဝဲသ့ၣ်ဒ်သိးကန့ၢ်ဘၣ်က့ၤဆူ အထံအကီၢ်အဂီၢ် အဝဲသ့ၣ်ကဘၣ်ဂုာ်ကျဲးစၢးပာ်ဖှိၣ်စ့ လၢကဘီယူၤလဲၤမၤပှ့ၤအဂီၢ်န့ၣ်သ့ၣ်ညါဘၣ်န့ၣ်လီၤ. ဒီးတမ့ၢ်တမၤစၢၤဘၣ်ဒုး အသုဝဲအက့ၤဝဲသ့လၢၤဘၣ်ပျးလီၤ တၢ်တခါအံၤ. ဝံၤဘျီန့ၣ် တဲဝဲဒၣ်ပှၤ Africa ဖိ ထံဖိကီၢ်ဖိ လၢအထူၣ်ဖျဲးထီၣ်ပှၤနီၣ်ဂံၢ်လၢအကယၤတဖၣ်န့ၣ် အိၣ်ကတာ်ဃာ်အသးလၢယိၤကီၢ် ဒီးဒ်သိးအဝဲသ့ၣ်ကက့ၤဆူ အထံကီၢ်အဂီၢ် အထံကီၢ်ပဒိၣ်ဆီၣ်ထွဲအီၤတန့ၢ်အဖီခိၣ် ဒီးလၢဟံၣ်ဖိဃီဖိမၤစၢၤအီၤလၢတၢ်က့ၤတဘျီအံၤ နာ်က့မၤစၢၤဝဲတန့ၢ်အဃိ အဝဲသ့ၣ်တဖၣ်ထံၣ်ဘၣ်တၢ်ကီတၢ်ခဲန့ၣ်လီၤ. တၢ်တခါအံၤတၢ်လီၤကတၢၢ်ကတၢၢ်လိာ်ဖဲန့ၣ် ကစၢ်ဒီးကျိၣ်စ့တအိၣ်ဘၣ်, ပဒိၣ်လၢကဆီၣ်ထွဲမၤစၢၤအီၤဒီး ပဒိၣ်နာ်က့အစ့တအိၣ်က့ဘၣ်, အဟံၣ်ဖိဃီဖိဒီးအစ့တအိၣ်က့ဘၣ်, တၢ်တခါအံၤတၢ် ကွၢ်ကံၢ်ကွၢ်ကးလၢကၠီ လဲၤတူၢ်လဲၤနါလၢကၠီ. အဂၤတမံၤလၢ Ethiopia Airline ကဘီယူၤကလံၤကျါကျဲသနာ်က့ လၢတၢ်ကဆှၢက့ၤပှၤသ့ၣ်တဖၣ်န့ၣ် စးထီၣ်လၢဝ့ၢ်ဘီကီးတုၤလၢ Africa ထံကီၢ်န့ၣ် အဝဲသ့ၣ်ပာ်ပနီၣ်ဝဲလၢတနံၤန့ၣ် တူၢ်လိာ်ဒၣ်ပှၤအါကတၢၢ်သၢဂၤအဂ့ၢ်န့ၣ် အဝဲသ့ၣ်ပာ်ဖျါဝဲန့ၣ်လီၤ. တၢ်ကီခဲလၢာ်ခဲဆ့, ဝံၤဘျီန့ၣ်ဒီးကွဲးကဒီးဝဲဒၣ်ဆူမဲာ်ညါ လၢပယီၤသုးတကပၤတခီစံးဝဲလၢ သးထုးထီၣ်ဃာ်တၢ်မၤသနူ အတၢ်ဘျၢဘၣ်ဃးဒီးတၢ်လံၣ်အီၣ်လီအီၣ် ကၠါဖၠးတၢ်မၤအဖီခိၣ်အံၤ သးဝံသးစူၤတသ့လၢၤလ့ၤတက့ၤဘၣ် အတၢ်ဘျၢအံၤ စံးဝဲလၢ အထုးထီၣ်ဃာ်ဝဲသနာ်က့ ဖဲတၢ်ဆဲးကျိးသံကွၢ်ဒီးအီၤအခါ တၢ်စံးဆၢတဟဲက့ၤနီတမံၤဘၣ်. အဝဲန့ၣ်ဒီး လၢပယီၤအတၢ်ကရၢကရိ လၢကီၢ်ပယီၤသုးတကပၤသနာ်က့ ထုးထီၣ်ဒုးကမၤဃံးကမၤဝဲဒၣ်ကန့ၣ်ကအံၤယါဒီး ဘၣ်ဆၣ်သနာ်က့ဒီးန့ၣ်ဒီး တမ့ၢ်လၢအသူၣ်ထီၣ်သးထီၣ်က့ၤဘၣ်. ကွဲးက့ၤဝဲဒၣ်လၢအကတၢၢ်လံာ်တၢ်ကွဲးအံၤ ဘၣ်တၢ်ကျိးထံအီၤ ဂ့ၤဂ့ၤဘၣ်ဘၣ်လၢ The Globe and Mail အတၢ်ကွဲးအခိၣ်တီမ့ၢ်ဝဲ African are being confined and မတၤဒုလီၤတၢ်ခါအံၤ beaten in scam camps in Myanmar န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ယဆိကမိၣ်သးတၢ်ကွဲးတခါန့ၣ်ဒုးကဘၣ် တၢ်ရၤလီၤဝဲဒၣ်အါအါဂီၢ်ဂီၢ်လံ. ဒီးတၢ်ကစီၣ်တခါအံၤမ့ၢ်ထီတစဲးဖိဝံသးစူၤဒီပုၢ်ဒီဝဲၢ်သ့ၣ် တၢ်ခဲလၢာ်ခဲဆ့နီၤ တဘျီလၢ်လၢ်ဖဲမ့ၢ်ဖးဖျါထီၣ်တၢ်ကစီၣ်ဘၣ်ဃးဒီးပှၤသ့ၣ်တဖၣ် ဘၣ်တၢ်မၤဒၢၣ်မၤလီၤအီၤန့ၣ်ဒီး ပသးဘၣ်ဒိလီၤ. ပသးဘၣ်ဒိလီၤန့ၣ် တမ့ၢ်လၢအဝဲဒၣ် နီတမံၤဘၣ်. ဘၣ်မနုၤအဃိသတးလဲၣ်, တၢ်လီၢ်တၢ်ကျဲလၢအသုဝဲသ့ၣ်တဖၣ် ဘၣ်လဲၤ ဘၣ်တၢ်လံၣ်အီၣ်လီအီၣ်အီၤ ဘၣ်တၢ်မၤနးမၤဖှီၣ်အီၤန့ၣ်ဒီး မ့ၢ်ဝဲဒၣ် ကညီအတၢ်လီၢ်တၢ်ကျဲလီၤ. အဃိသတးဒီးန့ၣ်ဒီး ဒ်သိးဒီးယတဲန့ၣ် ပဆၢမုၢ်လၢ်လၢမုၢ်တနံၤဒီး အဝဲဒၣ်ပခိၣ်ပနၢ်သ့ၣ်တဖၣ် ကကၠီၣ်မဲာ်ကၠီၣ်နါ ကသ့သမၢက့ၤ တၢ်တဂ့ၤတဘၣ်ဘၣ်သ့ၣ်တဖၣ်အံၤတနံၤ ခါခါအံၤတၢ်အိၣ်သးန့ၣ်ဒုး ပဘၣ်နၢ်ပၢၢ်မး ဘၣ်နၢ်ပၢၢ်န့ၢ်ဆူၣ်လၢ တၢ်လိၣ်တၢ်ဆှါကအိၣ်ဒံးဒါခီ လၢကျိၣ်စ့မနုၤမတၤ အဂ့ၢ်အကျိၤလီၤ. တၢ်ဂုၤတၢ်ဂၤဒုးတမ့ၢ်နီတမံၤဘၣ် ယဆိကမိၣ်သးမ့ၢ်ဒၣ်တၢ်လၢ တၢ်လိၣ်ဘၣ်ဒံးကျိၣ်စ့ တၢ်လိၣ်တၢ်ဆှါသ့ၣ်တဖၣ်အိၣ်ဒံးအဃိန့ၣ်ဒီး မၤတဘၣ်ဘၣ်. ဘၣ်ဆၣ်သနာ်က့ဒီး ယဆိကမိၣ်သးလၢမုၢ်တနံၤတၢ်ဒ်အံၤသ့ၣ်တဖၣ်မ့ၢ်တအိၣ်လၢၤဘၣ်ဒီး ကမ့ၢ်တၢ်လၢအဂ့ၤဒိၣ်ကတၢၢ်လီၤ. ဘၣ်မနုၤအဃိသတးလဲၣ် ပှၤလၢအကထိပှၤလၢအကယၤဘၣ်တူၢ်တၢ်နးတၢ်ဖှီၣ်လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် ခီဖျိလၢပှၤမၤအီၣ်မုၢ်ကျိၤဝဲၤကွာ်လၢအသူသ့ၣ်တဖၣ် အတၢ်ဆီၣ်တံၢ်မၤနၢၤ မၤနၢၤအီၣ်ဃီၣ်မၤနးမၤကျံၤပှၤသ့ၣ်တဖၣ်အံၤန့ၣ်လီၤ. ထဲထဲအံၤပာ်စၢၤလီၤ. တၢ်ဘျုး.